ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအီးကထိဘၢၣ်ထီၣ် 29 သီ 2022 ဒီးပကမၤလိသကိးလံာ်တၢ်ကတိၤဒိအဆၢဒိၣ် 29 အဆၢဖိ 1 ပလၢ 27 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပပၢ်သးဘိယွၤဧၢ, နအဲၣ်ပှၤကွံပှၤ နအိၣ်ဒီးပှၤ နကဟုကယာ်ပှၤ နဆိၣ်ဂ့ၤပှၤတၢ်ဘျုးလီၤ. အကတီၢ်ဒီးနၣ်ရံၣ်လၢတၢ်ဘူၣ်ထီၣ်ဘါထီၣ် ဒီးတၢ်စံးထီၣ်ပတြၢၤ တၢ်မၤလိကဒီးကစၢ်ယွၤကလုၢ်ကထါ ပအိၣ်ကတဲာ်ကတီၤပသး ကစၢ်ဧၢ, ကွၢ်လီၤပှၤ ဆိၣ်ဂ့ၤက့ၤပှၤ, ပဝဲတဂၤဘၣ်တဂၤ ပဝဲဟံၣ်ဃီဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဒီးလၢတၢ်ဒုးပျီ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးပူၤန့ၣ် ကစၢ်ယွၤကအိၣ်ဒီးပှၤ, ကစၢ်ယွၤကဆှၢပူၤပှၤ, ကစၢ်ယွၤကဆိၣ်ဂ့ၤက့ၤပှၤ, လံာ်စီဆှံလၢပကမၤလိအံၤ ကကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု တၢ်န့ၢ်ဂံၢ်န့ၢ်ဘါကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်ကတိၤဒိအဆၢဒိၣ် 29 အဆၢဖိ 1 ပလၢ 27 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပှၤဂ့ၤတခီဒီးပှၤအၢလီၤ. ပှၤဂ့ၤပှၤအၢ ဂ့ၤအၢမး, ပှၤလၢအဂ့ၤဒ်ဒီးမၤတၢ်ဂ့ၤလီၤ, ပှၤလၢအၢဒ်ဒီးမၤတၢ်အၢလီၤ. စီၤပၤဂ့ၤအၢဒိၣ်အမး, စီၤပၤလၢအဂ့ၤ, အဝဲန့ၣ်န့ၣ် အဝဲအမၤတၢ်န့ၣ် အၢမ့ၢ်ဂ့ၤ, ဂ့ၤမ့ၢ်ဂ့ၤ ဒိၣ်န့ၢ်ဒံးပှၤဂၤတက့ၢ်အံၤန့ၣ်လီၤ. စီၤပၤဂ့ၤအၢဒိၣ်အမးအံၤန့ၣ်လီၤ. အမၤတၢ်န့ၣ် ဒိၣ်နးန့ၢ်ဒံး အခီပညီန့ၣ် ပှၤဂုၤပှၤဂၤမၤတၢ်တက့ၢ်အံၤန့ၣ်လီၤ. ထံကီၢ်ဟးဂီၤ ပှၤကလုာ်ဟးဂီၤ ဘီမုၢ်ဟးဂီၤသ့ဝဲဒၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 4 ဒီးအဆၢဖိ 14 လီၤ. စီၤပၤဒုးအိၣ်ဂၢၢ်ဆိးကျၢၤထံဧိၤကီၢ်ဧိၤလၢတၢ်စံၣ်ညီၣ်တီလီၤ. မ့မ့ၢ်ပှၤလၢအဒိးန့ၢ်ခိၣ်ဖးန့ၣ် ကမၤဟးဂီၤတၢ်လီၤ. ခီပညီ တၢ်သုတအီၣ်ခိၣ်ဖးလၢ်ဆိးတဂ့ၤန့ၣ် လၢညါခီန့ၣ် ထံကီၢ်အံၤကျဲးစၢးမၤဝဲလီၤ. ဘၣ်ဆၣ်မ်န့ၣ် မၤဝဲတန့ၢ်. အဃိသတးန့ၣ်ဒီး မ့မ့ၢ်ပှၤလၢအဒိးန့ၢ်ခိၣ်ဖးန့ၣ် ကမၤဟးဂီၤအီၤလီၤ. မၤဟးဂီၤထံကီၢ်လီၤ. အဆၢဖိ 14 အံၤန့ၣ်စံးဝဲဒၣ်, စီၤပၤလၢအစံၣ်ညီၣ်ပှၤဖှီၣ်ဖိတီတီလိၤလိၤန့ၣ် အလီၢ်ပစိာ်ကအိၣ်ဂၢၢ်ဆိးကျၢၤလီၤထူလီၤယိာ်အံၤန့ၣ်လီၤ. အဃိသတး နမ့ၢ်တစံၣ်ညီၣ်ပှၤဖှီၣ်ဖိယာ်ဖိ တီတီလိၤလိၤအဃိသတးန့ၣ်ဒီး အဝဲန့ၣ်န့ၣ် နလီၢ်ပစိာ်အံၤန့ၣ်န့ၣ် ကဟးဂီၤကွံာ်ဝဲဒၣ်အံၤန့ၣ်လီၤ. ပအိၣ်ဒီးတၢ်မၤလိခံမံၤလီၤ. တၢ်မၤလိတၢတမံၤ ဘၣ်ဃးဒီးလံာ်စီဆှံအဆၢဖိတနီၤ, ဒီးတၢ်မၤလိခံမံၤတနံၤစ့ၢ်ကီးန့ၣ် ဘၣ်ဃးဒီးလံာ်စီဆှံအဆၢဖိတနီၤအံၤန့ၣ်လီၤ. အဃိသတးန့ၣ် တၢ်မၤလိတၢန့ၣ်န့ၣ် ထံကီၢ်စီၤပၤပဒိၣ်ပၢ ယွၤနီၤဖးန့ၢ် ပှၤဂ့ၤအၢအံၤန့ၣ်လီၤ. ခီပညီန့ၣ်န့ၣ် စီၤပၤလၢအဂ့ၤမ့ၢ်ပၢတၢ်ဒီး ထံဖိကီၢ်ဖိယဲန့ၣ် ကမ့ၢ်ပှၤအဂ့ၤလီၤ. စီၤပၤလၢအအၢမ့ၢ်ပၢတၢ်ဒီး ထံဖိကီၢ်ဖိယဲန့ၣ် ကဲထီၣ်က့ၤပှၤအၢပှၤသီအံၤန့ၣ်လီၤ. အဝဲယဲန့ၣ် ထံကီၢ်စီၤပၤပဒိၣ်ပၢ ယွၤနီၤဖးန့ၢ် ပှၤဂ့ၤအၢအံၤန့ၣ်လီၤ. အဝဲန့ၣ်န့ၣ် ပဒိၣ်အဂ့ၤဧါ ပဒိၣ်အအၢဧါ အဝဲကစၢ်ယွၤနီၤဖးန့ၢ်ပှၤအံၤန့ၣ်လီၤ. အဆၢဖိ 2 အံၤန့ၣ်န့ၣ် စံးဝဲဒၣ်, တုၤပှၤတီပှၤလိၤအါထီၣ်ဒီးပှၤဂီၢ်မုၢ်သူၣ်ခု, တုၤပှၤတီပှၤလိၤအါထီၣ်ဒီးပှၤဂီၢ်မုၢ်သူၣ်ခုသးခုလီၤ. မ့မ့ၢ်တုၤပှၤအၢတဂၤပၢတၢ်ဒီး ပှၤဂီၢ်မုၢ်သူၣ်အုးသးအုးဝဲဒၣ်အံၤန့ၣ်လီၤ. မၤထါဒီးပစံးလၢဂီၢ်မုၢ်သးခုတီအါထီၣ်, ပှၤဂီၢ်မုၢ်သးခုဒီးတၢ်တီတၢ်လိၤအါထီၣ်လီၤ. ဂီၢ်မုၢ်သးအၢ အၢပၢကီၢ်အံၤန့ၣ်လီၤ. ဂီၢ်မုၢ်အံၤန့ၣ်န့ၣ် အသူၣ်ခံးအသးနါမ့ၢ်လၢပှၤအၢပှၤသီသ့ၣ်တဖၣ်ပၢကီၢ်အဃိန့ၣ်လီၤ. အဆၢဖိ 4 အံၤန့ၣ်န့ၣ် ပဖးဝံၤ, စီၤပၤဒုးအိၣ်ဂၢၢ်ဆိးကျၢၤထံဧိၤကီၢ်ဧိၤလၢတၢ်စံၣ်ညီၣ်တီလီၤ. မ့မ့ၢ်ပှၤလၢအဒိးန့ၢ်ခိၣ်ဖးန့ၣ် ကမၤဟးဂီၤအီၤလီၤ. အဆၢဖိ 4 န့ၣ်န့ၣ် စီၤပၤဂၢၢ်ကျၢၤတီစံၣ်ညီၣ် ခိၣ်ဖးဟးဂီၤ ဒီထံကီၢ်အံၤန့ၣ်လီၤ. ခိၣ်ဖးန့ၣ် မၤဟးဂီၤထံကီၢ်ဒီတဘ့ၣ်ညါလီၤ. အဆၢဖိ 8 ပှၤမၤတရီတပါတၢ်န့ၣ် ဒုးကဲထီၣ်မ့ၢ်လၢ်လၢဝ့ၢ်ပူၤလီၤ. ဝ့ၢ်ပူၤန့ၣ်မ့ၢ်လၢ်ကဲထီၣ်, ဝ့ၢ်ဟးဂီၤလၢမနုၤအဃိလဲၣ်, ပှၤမၤတရီတပါတၢ်အဃိ, မ့မ့ၢ်ပှၤကူၣ်သ့န့ၣ် ဒုးဃၣ်ကွံာ်တၢ်သးထီၣ်လီၤ. အဃိသတးန့ၣ် တၢ်သးထီၣ်တအိၣ်ဘၣ်, ဝ့ၢ်န့ၣ်မ့ၢ်လၢ်တကဲထီၣ်ဘၣ်အံၤန့ၣ်လီၤ. အဆၢဖိ 8 ပမၤထါဒီး တရီမ့ၢ်လၢ်မၤကဲဝ့ၢ်, နမ့ၢ်မၤတရီနကဒုးကဲထီၣ်ဝ့ၢ်အံၤလၢမ့ၣ်အူ, အခဲအံၤန့ၣ် ပထံၣ်ဒူသဝီကန့ၣ် မ့ၣ်အူအီၣ်, ဝ့ၢ်ကန့ၣ် မ့ၣ်အူအီၣ်န့ၣ်လီၤ. အဝဲတရီမ့ၢ်လၢ်မၤကဲဝ့ၢ်, ကူၣ်သ့ဒုးလီၤပံာ်ကွံာ်န့ၢ်အံၤန့ၣ်လီၤ. ပှၤလၢကူၣ်တၢ်သ့န့ၣ် ဒုးလီၤပံာ်ကွံာ်အသ့ဝဲဒၣ်အံၤန့ၣ်လီၤ. အဆၢဖိ 10 ပှၤဘၣ်ဃးဒီးတၢ်သွံၣ်န့ၣ် သးဟ့ပှၤအလၢအပှဲၤလီၤ. မ့မ့ၢ်ပှၤတီအလိၤန့ၣ် ဃုဒုးမူအီၤအံၤန့ၣ်လီၤ. အဆၢဖိ 12 န့ၣ် ပှၤပၢတတီ မ့ၢ်ကနၣ်, ခ့ပှၤခဲလၢာ်ကဘျံးဘျၣ်အံၤန့ၣ်လီၤ. ဒီးအဆၢဖိ 13 န့ၣ် စံးဝဲဒၣ်လၢ အဆၢဖိ 12, 13 န့ၣ်လီၤ. အဆၢဖိ 13 န့ၣ် စံးဝဲဒၣ်လၢ ပှၤဖှီၣ်ဖိဒီးပှၤမၤအၢမၤနးတၢ်သဂၢၢ်လိာ်အသးလီၤ. ယွၤဒုးကပီၤထီၣ်အမဲာ်ခံဂၤလိာ်လီၤ. အခီပညီန့ၣ်န့ၣ် ပှၤလၢအဖှီၣ်ဒီးပှၤလၢအမၤအၢမၤနးတၢ်ဘၣ်သဂၢၢ်အသး, ပမၤထါဒီးပစံးလၢ ပှၤဖှီၣ်ပှၤအၢ ဂၢၢ်လိာ်ဟဲ ခံဂၤ ယွၤဒုးထံၣ်အကျဲအံၤန့ၣ်လီၤ. ပှၤခံဂၤန့ၣ်ဟဲဒီးဘၣ်သဂၢၢ်လိာ်အသး, ဒီးပှၤခံဂၤလိာ်လိာ်န့ၣ် ကစၢ်ယွၤဒုးထံၣ်အကျဲ, ဒီးပှၤလၢအခီပညီန့ၣ်န့ၣ် အဖှီၣ်ဖိယာ်ဖိဒ်ဒီး အခီပညီန့ၣ်န့ၣ် ကမၤန့ၢ်တၢ်ထူၣ်ဖျဲးအကျဲ, ဒီးပှၤလၢအမၤအၢမၤနးတၢ်ဒ်ဒီး အဝဲကတုၤဆူတၢ်ဟးဂီၤအကျဲအံၤန့ၣ်လီၤ. အဆၢဖိ 14 အံၤန့ၣ် စံးဝဲဒၣ်လၢ စီၤပၤလၢအစံၣ်ညီၣ်ပှၤယာ်ဖိတီတီလိၤန့ၣ် အလီၢ်ပစိာ်ခိၣ်ဂၢၢ်ဆိးကျၢၤလီၤထူလီၤယိာ်လီၤ. တၢ်ကတိၤလၢညါန့ၣ် ပတဲဝံၤလံ, တၢ်ကလုၢ်ထူန့ၣ် စီၤပၤစံၣ်ညီၣ် ဖှီၣ်ဖိတီ ပစိာ်ဂၢၢ်ကျၢၤ လီၤစိၤထီအံၤန့ၣ်လီၤ. အဆၢဖိ 16 န့ၣ် တုၤပှၤတတီတလိၤဘၣ်န့ၣ် အါထီၣ်ဒီးတၢ်ကမၣ်အါထီၣ်လီၤ. မ့မ့ၢ်ပှၤတီပှၤလိၤ ကထံၣ်ဘၣ်အတၢ်လီၤဃံၤန့ၣ်လီၤ. အဆၢဖိ 16 ပမၤထါ တတီအါထီၣ်ကမၣ်ဂီၤ, ပှၤတီထံၣ်တတီလီၤပှီၢ်အံၤန့ၣ်လီၤ. အဆၢဖိ 18 န့ၣ် ဖဲတၢ်ထံၣ်တအိၣ်ဘၣ်ဒီးပှၤဂီၢ်မုၢ် တဘၣ်ဘၣ်တၢ်တြီဘၣ်, မ့မ့ၢ်ပှၤလၢအတိၢ်န့ၢ်တၢ်သိၣ်တၢ်သီန့ၣ် ဘၣ်တၢ်အမုာ်လီၤ. Where there is no vision, the people will perish. အဝဲန့ၣ်န့ၣ် တၢ်ထံၣ်မ့ၢ်တအိၣ်အဃိသတး ပှၤဂီၢ်မုၢ်န့ၣ် ကလဲၤဆူကျဲအၢန့ၣ် တဘၣ်တၢ်တြီဘၣ်ဒီး မ့မ့ၢ်ပှၤလၢအတိၢ်န့ၢ်တၢ်သိၣ်တၢ်သီန့ၣ် ဘၣ်တၢ်အမုာ်အံၤန့ၣ်လီၤ. အဆၢဖိ 18 န့ၣ်န့ၣ် တၢ်ထံၣ်တအိၣ်ဂီၢ်မုၢ်ကီ, ပှၤလၢအဲၣ်ယွၤဘၣ်မုာ်ထီဘိအံၤန့ၣ်လီၤ. 25 န့ၣ်စံးဝဲဒၣ်, တၢ်ပျံၤပှၤကညီန့ၣ် ဟဲစိာ်ပျံၤသကိးလီၤ. မ့မ့ၢ်ပှၤလၢအသန့ၤသးလၢယွၤန့ၣ် ကအိၣ်ခၢၣ်သနၢၣ်လီၤ. အဃိသတး ပှၤတီပှၤလိၤ ပှၤလၢအပျံၤယွၤယဲန့ၣ် အဝဲကအိၣ်ခၢၣ်သနၢၣ်လီၤ. အဆၢဖိ 25 န့ၣ် ပမၤထါ တၢ်ပျံၤကညီပျံၤသကိး, သန့ၤသးယွၤ အိၣ်ခၢၣ်သနၢၣ်, အိၣ်ခၢၣ်သနၢၣ်လီၤ. ဒီးအဆၢဖိ 26 န့ၣ်န့ၣ် အဝဲလံာ်စီဆှံစံးဝဲဒၣ်လၢ ပှၤအါဂၤဃုဘၣ်ပှၤပၢတၢ်အမဲာ်ဘၣ်ဆၣ်ဒီး ပှၤကညီအတၢ်စံၣ်ညီၣ်န့ၣ် ဟဲလၢယွၤလီၤ. ပှၤကညီချုး ပှၤကညီအတၢ်ဘၣ်အသးဒၣ်ဝဲလီၤ. ဘၣ်ဆၣ်က့ တၢ်တီတၢ်လိၤန့ၣ် မ့ၢ်တၢ်လၢအဟဲလၢကစၢ်ယွၤလီၤ. ဂီၢ်မုၢ်ဃုပၢတၢ်ဘၣ်သး စံၣ်ညီၣ်တီန့ၣ် ဟဲလၢထး ဟဲလၢကစၢ်ယွၤအအိၣ်န့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်ဂ့ၤတၢ်အၢအိၣ်ကျဲ အိၣ်ကျီၢ်ကျဲ, သုတဟးဂီၤဃုထၢနဲအံၤန့ၣ်လီၤ. တၢ်ဂ့ၤတၢ်အၢအိၣ်ကျီၢ်ကျဲ, သုတဟးဂီၤဃုထၢနဲ, တၢ်ဂ့ၤတၢ်အၢကျဲဆူၣ်မး, သုတဟးဂီၤကူၣ်သးဖးအံၤန့ၣ်လီၤ. အဝဲန့ၣ်န့ၣ် ပကလဲၤဆူအဆၢဖိ 1 န့ၣ်လီၤ. အဆၢဖိ 1 န့ၣ် ပှၤလၢအဘၣ်တၢ်သိၣ်ဃီၣ်အါဘျီဒီးပာ်ဆူၣ်အခိၣ်န့ၣ် တၢ်ကမၣ်ဟးဂီၤတတုၤကလး ဒီးတၢ်မၤဘျါက့ၤအီၤတအိၣ်ဘၣ်. အဝဲန့ၣ် နကတုၤလၢတၢ်ဂ့ၤတၢ်ဝါအဂီၢ်န့ၣ် တၢ်သိၣ်ဃီၣ်န့ၣ် နတအဲၣ်ဒိးတူၢ်လိာ်နီၤ. ကိၢ်ဆူၣ်အါဘျီ ဘၣ်တၢ်သိၣ် ဟးဂီၤတတုၤ ဘျါတအိၣ်အံၤန့ၣ်လီၤ. တၢ်မၤဘျါက့ၤတအိၣ်လၢၤဘၣ်လီၤ. အဆၢဖိ 3 န့ၣ်န့ၣ် ပှၤလၢအအဲၣ်တၢ်ကူၣ်သ့န့ၣ် မၤသးခုအပၢ်လီၤ. မ့မ့ၢ်ပှၤလၢအဒီတံၤဒီသကိးဒီးပှၤဃဲသဲမုၣ်န့ၣ် လၢာ်ဂီၤအစုလီၢ်ခီၣ်ခိၣ်လီၤ. ဖိအဲၣ်ကူၣ်သ့သးခုပာ်, ဖိအဲၣ်ဃဲသဲလၢာ်ဂီၤတၢ်အံၤန့ၣ်လီၤ. ဒီးလၢအဆၢဖိ 5 န့ၣ်လီၤ. အဆၢဖိ 5 န့ၣ် စံးဝဲဒၣ် ပှၤလၢအကတိၤလွဲတၢ်, လွဲပှၤလၢအဃၢၤန့ၣ် ဒၣ်လီၤပျံၤသကိးလၢအခီၣ်အဂီၢ်လီၤ. အဝဲအံၤန့ၣ်န့ၣ် ကတိၤလွဲပှၤအဃၢၤန့ၣ် မ့ၢ်ဒၣ်လီၤပျံၤကီၢ်, မ့ၢ်ဒၣ်ပျံၤကီၢ်အခီၣ်စ့ၢ်. အဝဲန့ၣ်န့ၣ် နဒၣ်လီၤပျံၤသကိးလၢနခီၣ်ဒၣ်နဲလီၤ. အဝဲနကတိၤအၢပှၤလၢနဃၢၤန့ၣ်လီၤ. အဆၢဖိ 6 န့ၣ်န့ၣ် ပှၤအၢအလီၤကမၣ်တၢ်န့ၣ် အိၣ်ဝဲဒီးပျံၤသကိးလီၤ. မ့မ့ၢ်ပှၤတီပှၤလိၤန့ၣ် သးဝံၣ်တၢ်ဒီးတၢ်သးခုလီၤ. အဝဲန့ၣ် ပှၤတီပှၤလိၤန့ၣ် ကသးဝံၣ်တၢ်ဒီးတၢ်သးခုလီၤ. အဝဲန့ၣ်ဖဲအဆၢဖိ 6 န့ၣ်ဒီး အဆၢဖိ 6 ပှၤအၢလီၤမၢ်ဒၣ်ပျံၤကီၢ်, ပှၤတီသးဝံၣ်သးခုလီၤ. အဆၢဖိ 7 န့ၣ်န့ၣ် ပှၤတီပှၤလိၤန့ၣ် ပာ်ကဲပှၤဖှီၣ်ဖိအကီၢ်လီၤ. မ့မ့ၢ်ပှၤတီတလိၤဘၣ်န့ၣ် အနၢ်တပၢၢ်ဘၣ်တၢ်သ့ၣ်ညါဘၣ်. ပှၤတီပာ်ကဲဖှီၣ်ဖိကီၢ်, တတီတပၢၢ် သ့ၣ်ညါထီၣ်. ဒီးအဆၢဖိ 9 န့ၣ်န့ၣ် ပှၤကူၣ်တၢ်သ့ကလိာ်ကီၢ်ဒီးပှၤဂီၢ်ဖိ, ဒီးသးထီၣ်မ့ၢ်ဂ့ၤ, နံၤမ့ၢ်ဂ့ၤ, တၢ်အိၣ်ဘှံးတအိၣ်ဘၣ်လီၤ. အဝဲန့ၣ်န့ၣ် ပှၤကူၣ်တၢ်သ့ကလိာ်ကီၢ် ဒီးပှၤဟးဂီၤဖိ, ဒီးအဝဲအံၤအဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. နသး ပှၤကူၣ်တၢ်သ့စ့ၢ်ကီးန့ၣ်ဒီး ပှၤဟးဂီၤဖိစ့ၢ်ကီးန့ၣ် ဃုအကျဲဒၣ်ဝဲ, အဃိသတးန့ၣ်န့ၣ် သးထီၣ်မ့ၢ်ဂ့ၤ, နံၤမ့ၢ်ဂ့ၤ, အဝဲယဲန့ၣ်လဲၤဒၣ် ပှၤတၢ်အၢတၢ်သီယဲန့ၣ်အါန့ၣ် အဃိသတးန့ၣ်န့ၣ်ဒီး လဲၤဒၣ် ရှ့ၣ်န့ၣ်ယဲအီၣ်ခဲလၢာ်ခဲဆ့လီၤ. တၢ်အိၣ်ဘှံးတအိၣ်ဘၣ်လီၤ. အဆၢဖိ 10 န့ၣ် စံးဝဲဒၣ်လၢ ပှၤဘၣ်ဃးဒီးတၢ်သွံၣ်န့ၣ် သးဟ့ပှၤအလၢပှဲၤလီၤ. မ့မ့ၢ်ပှၤအတီအလိၤန့ၣ် ဒုးမူအီၤလီၤ. အဆၢဖိ 11 န့ၣ် ပှၤဟးဂီၤဖိလီၣ်ဖျါထီၣ်အသးထီၣ်ခဲလၢာ်လီၤ. မ့မ့ၢ်ပှၤကူၣ်တၢ်သ့န့ၣ် မၤစၢ်လီၤဝဲလၢအလီၢ်ခံလီၤ. အဃိသတးပှၤဟးဂီၤဖိဒ်ဒီး လီၣ်ဖျါထီၣ်အသးထီၣ်န့ၣ်ဒီး အဆၢဖိ 11 န့ၣ် ဟးဂီၤသးအၢခဲလၢာ်ဖျါ ကူၣ်သ့ပၢသး ဒိၣ်မးအါအံၤန့ၣ်လီၤ. ပှၤကူၣ်သ့ဒီးပၢအသးဒီး အဝဲအံၤန့ၣ်န့ၣ် အတၢ်အၢတၢ်သီသ့ၣ်တဖၣ် တအိၣ်ဖျါဝဲဒၣ်ဘၣ်အံၤန့ၣ်လီၤ. ဒီးပကလဲၤဆူအဆၢဖိ 15 န့ၣ်န့ၣ် စံးဝဲဒၣ်လၢ နီၣ်ထီၣ်ဒီးတၢ်သိၣ်ဃီၣ်န့ၣ် ဟ့ၣ်လီၤတၢ်ကူၣ်သ့လီၤ. မ့မ့ၢ်ဖိသၣ်အိၣ်ဒၣ်တၢ်န့ၣ် ကဒုးမဲာ်ဆှးအမိၢ်အံၤန့ၣ်လီၤ. အဃိသတးဒီး ဖိသၣ်ကဘၣ်တၢ်သိၣ်လိအီၤန့ၣ်လီၤ. နီၣ်ထီၣ်သိၣ်ဃီၣ် ကူၣ်သ့ဂီၢ်, မိၢ်မဲာ်ဆှးမ့ၢ်တသိၣ်ဃီၣ်. မိၢ်အမဲာ်ဆှးန့ၣ် မ့ၢ်လၢမနုၤအဃိလဲၣ်, မ့ၢ်လၢတသိၣ်ဃီၣ်အဖိလၢနီၣ်ထီၣ်အဃိန့ၣ်လီၤ. အဆၢဖိ 17 န့ၣ် စံးဝဲဒၣ်, သိၣ်ဃီၣ်နဖိခွါတက့ၢ်, ဒီးကဒုးအိၣ်ဘှံးနၤ, မ့ၢ်မးကမၤမုာ်ထီၣ်က့ၤနသးလီၤ. မၤထါဒီးသိၣ်ဃီၣ်ဖိ ဒုးအိၣ်ဘှံးနၤ, မ့ၢ်မးမုာ်သး ဒိးတၢ်လၤအံၤန့ၣ်လီၤ. ဒီးအဆၢဖိ 19 န့ၣ်န့ၣ် စံးဝဲဒၣ်လၢ တၢ်အခ့အပှၤတဒိးဘၣ်တၢ်သိၣ်ဃီၣ်လၢတၢ်ကတိၤဘၣ်, အဂ့ၢ်ဒ်အံၤ, မ့ၢ်နၢ်ပၢၢ်ဘၣ်ဆၣ်ဒီးတစံးဘၣ်ဝဲဘၣ်. တၢ်အခ့အပှၤယဲန့ၣ်လၢတၢ်ကတိၤန့ၣ်ဒီး တဒိးန့ၢ်ဘၣ်တၢ်သိၣ်ဃီၣ်ဘၣ်, နၢ်ပၢၢ်ဝဲဘၣ်ဆၣ်က့န့ၣ်ဒီး တအိၣ်မူထွဲဝဲဘၣ်အံၤန့ၣ်လီၤ. အဆၢဖိ 20 န့ၣ်န့ၣ်, နကထံၣ်ဘၣ်ပှၤလၢအကတိၤတၢ်ချ့ချ့စ့ၢ်ကီးဧါ, ပမုၢ်လၢ်တၢ်လၢပှၤဟးဂီၤဖိအဂီၢ်အါန့ၢ်အီၤတက့ၢ်လီၤ. ခီပညီန့ၣ် ပှၤလၢအကတိၤတၢ်ချ့ချ့ မၤတၢ်ချ့ချ့ဒီး အခီပညီတုၤတၢ်ဟးဂီၤချ့ချ့လီၤ. ပှၤဟးဂီၤဖိဒီးမးန့ၣ် ပှၤသ့မုၢ်လၢ်တၢ်လၢအီၤဒိၣ်န့ၢ်ဒံးပှၤလၢအကတိၤတၢ်ချ့ချ့ မၤတၢ်ချ့ချ့ ကူၣ်တၢ်ချ့ချ့သ့ၣ်တဖၣ်အံၤန့ၣ်လီၤ. အဆၢဖိ 21 န့ၣ် ပှၤလၢအလုၢ်အီၣ်အခ့အပှၤမုာ်မုာ်လၢအဖိသၣ်လံၤလံၤန့ၣ် လၢခံက့ၤ ကကဲထီၣ်အဖိခွါလီၤ. အခီပညီန့ၣ်န့ၣ် အဆၢဖိ 21 ခ့ပှၤဖိသၣ်လံၤလုၢ်အီၣ် လၢခံဟံးန့ၢ် နစုလီၢ်, နစုလီၢ်ခီၣ်ခိၣ်လီၤ. နလုၢ်အီၣ်ဖိသၣ်န့ၣ်မုာ်မုာ်, အခီပညီန့ၣ် လၢခံအံၤန့ၣ် ဖိဝဲန့ၣ်န့ၣ် ဒိၣ်ထီၣ်ဒီးကဟံးကွံာ် နစုလီၢ်နခီၣ်ခိၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် 22 အံၤန့ၣ်န့ၣ် ပှၤသးထီၣ်န့ၣ် ထိၣ်ဂဲၤတၢ်အ့ၣ်လိာ်ဆိးက့လိာ်, ဒီးပှၤလၢအသးကဲထီၣ်န့ၣ် အတၢ်ကမၣ်အိၣ်အါမးလီၤ. အဃိသတး နသးထီၣ် နသးကဲထီၣ်, နသးထီၣ်ဝံၤဒီး အခီပညီန့ၣ် နသးတလီၤစၢ် နသး ပိထီၣ်ပိကဲထီၣ်န့ၣ်လီၤ. အဃိသတးန့ၣ် အဆၢဖိ 22 သးထီၣ်ထိၣ်ဂဲၤ အ့ၣ်လိာ်သး သးကဲကမၣ် မၤအါမးအံၤန့ၣ်လီၤ. အဆၢဖိ 23 ပှၤကညီအပာ်ထီၣ်ထီအသးန့ၣ် ကဒုးဆီၣ်လီၤအီၤလီၤ. မ့မ့ၢ်ပှၤလၢအဆီၣ်လီၤအသးန့ၣ် ကဘၣ်တၢ်လၤကပီၤလီၤ. ခီဖျိပှၤလၢပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤ, ပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအံၤန့ၣ်လီၤ. ဒီးအဆၢဖိ 24 အံၤန့ၣ် ပှၤလၢအဒီတံဒီကိးပှၤဟုၣ်တၢ်ဖိန့ၣ် သးဟ့အသးဒၣ်ဝဲလီၤ. နမ့ၢ်သးဟ့လီၤက့ၤနသးန့ၣ် နလဲၤဒီတံဒီသကိးဒီးပှၤဟးဂီၤဖိန့ၣ်မ့ၢ်ဒၣ် နသးဟ့လီၤနသး နတအဲၣ်ဒိးဆှၢနသးဆူတၢ်ဂ့ၤဘၣ်အံၤန့ၣ်လီၤ. နၢ်ဟူဝဲတၢ်ဆိၣ်အၢန့ၣ် ဒီးတလီၣ်ဖျါဘၣ်တၢ်ဘၣ်. ဒီတံၤတၢ်ဘျၣ် သးဟ့သး သ့ၣ်ညါတၢ်အၢ တဘှီမးအံၤန့ၣ်လီၤ. သ့ၣ်ညါဝဲတၢ်အၢ ဘၣ်ဆၣ်က့န့ၣ်ဒီး တဘှီက့ၤအသးအံၤဘၣ်အံၤ တလီၣ်ဖျါထီၣ်က့ၤအတၢ်မ့ၢ်တၢ်တီဘၣ်အံၤန့ၣ်လီၤ. ဒီးအဆၢဖိ 27 လၢခံကတၢၢ်န့ၣ် ပှၤအၢပှၤသီန့ၣ် မ့ၢ်တၢ်သးဘၣ်အၢလၢပှၤတီအလိၤအဂီၢ်လီၤ. ဒီးပှၤလၢအလိၤဝဲလၢကျဲန့ၣ် မ့ၢ်တၢ်သးဘၣ်အၢလၢပှၤတီတလိၤဘၣ်အဂီၢ်လီၤ. ပှၤအၢဒီးအဝဲန့ၣ်န့ၣ် မ့ၢ်တၢ်သးဘၣ်အၢလၢပှၤတီအဂီၢ်လီၤ. ပှၤလၢအလိၤဝဲလၢအကျဲန့ၣ် မ့ၢ်တၢ်သးဘၣ်အၢလၢပှၤတတီတလိၤအဂီၢ်အံၤန့ၣ်လီၤ. ပမၤထါဒီး ပှၤအၢတီဂီၤ ဟးဂီၤမး, ပှၤတီအၢဂီၤ ဘၣ်အၢသးအံၤန့ၣ်လီၤ. ပှၤတီဒ်ဒီး လၢပှၤအၢအဂီၢ်န့ၣ် ကဲထီၣ်တၢ်သးဘၣ်အၢအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ဒီးပကအိၣ်မူလၢတၢ်တီတၢ်လိၤ, ပကမ့ၢ်ပှၤပၢတၢ်သ့ၣ်တဖၣ်လၢအတီအလိၤ, ဒီးပကမ့ၢ်ထံဖိကီၢ်ဖိသ့ၣ်တဖၣ်လၢအတီအလိၤ, ဒီးပကပူၤဖျဲးဒီးတၢ်အၢတၢ်သီသ့ၣ်တဖၣ်အံၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤလၢတၢ်ကီတၢ်ခဲတၢ်တမုာ်တံာ်တာ်ဒ်အံၤအသိးအကတီၢ်, ပမၤလိဘၣ်စီၤပၤလၢအဂ့ၤ, ဒီးစီၤပၤလၢအအၢသ့ၣ်တဖၣ်လၢအပၢတၢ်ဒီးပှၤဂီၢ်မုၢ်ပာ်ကီဘၣ်ခဲအဂ့ၢ်လီၤ. လၢတၢ်န့ၣ်အဃိသတးဒီးဆိၣ်ဂ့ၤက့ၤပှၤ, ဒ်သိးဒီးပထံပကီၢ်ကပူၤဖျဲးဒီးတၢ်ဘါသရူးဘါကမၣ်, တၢ်ပၢသရူးပၢကမၣ်, တၢ်သိၣ်တၢ်သီလၢအကမၣ်သ့ၣ်တဖၣ်, ဒီးပကအိၣ်မူက့ၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်တီတၢ်လိၤတၢ်သ့ၣ်ညါထူသ့ၣ်ညါယွၤ အမ့ၢ်အတီအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ ဒီးဆိၣ်ဂ့ၤက့ၤကလုာ်အဂုၤအဂၤခဲလၢာ်ခဲဆ့, ဆိၣ်ဂ့ၤက့ၤသုးမုၢ်သံၣ်ဘိ သုးဖိသံၣ်ဖိ သုးရ့ၣ်သုးရဲၣ် သုးဒ့သုးတြၢ် သုးလီၢ်သုးကျဲ သုးရၤသုးခိၣ်သ့ၣ်တဖၣ်ခဲလၢာ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ, ဒီးကပူၤဖျဲးဒီးတၢ်အၢတၢ်သီတၢ်သံတၢ်ပှၢ်, ဒီးကပူၤဖျဲးဝဲဒီးတၢ်ကူၣ်အၢကၠီၣ်သီ ဒီးကသ့ၣ်ညါဒုၣ်ဒါအကျဲသ့ၣ်တဖၣ်ဒီး ကဟးဆှဲးဒီးကမၤနၢၤဒုၣ်ဒါလၢအကျဲကိးဘိဒဲးအပူၤကသ့ဒၣ်ဝဲ, မၤစၢၤက့ၤပှၤ ဒီးဆိၣ်ဂ့ၤက့ၤထံဖိကီၢ်ဖိသ့ၣ်တဖၣ် ကပူၤဖျဲးဒီးတၢ်အၢတၢ်သီဒီးကအိၣ်မူဘၣ်က့ၤဝဲဒၣ်လၢတၢ်တီတၢ်လိၤ တၢ်ဃူတၢ်ဖိး တၢ်အဲၣ်တၢ်ကွံအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု